ဃုာ်ဒီးစံးဘျုးဘၣ်ကစၢ်ယွၤအဘျုးဖးဒိၣ်မး လၢယန့ၢ်ဘၣ်တၢ်ခွဲးတၢ်ယာ်ဒ်အံၤ, ဒ်သိးဒီးပကဆၢဂ့ၤဆၢဝါလိာ်သကိးပသး, ပကဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤကလုၢ်ကထါအဃိ စံးဘျုးဘၣ်ကစၢ်အဘျုးဖးဒိၣ်မးလီၤ. ဒီးတနံၤညါအံၤန့ၣ် ယအဲၣ်ဒိးဆိကမိၣ်တၢ်ဂ့ၢ်ဖိ တမ့ၢ်လီၤလီၤဆီဆီဘၣ်လီၤနီၤ, မ့ၢ်ဒၣ်ပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်အဖီခိၣ်န့ၣ် ယအိၣ်ဒီးတၢ်ဆိကမိၣ်ဖိတခါဘၣ်နီၤ, အဃိဒီးယအဲၣ်ဒိးဟ့ၣ်ထီၣ်တၢ်ဆိကမိၣ်ဖိအံၤန့ၣ်လီၤ. အဝဲန့ၣ်အခိၣ်တီဖိန့ၣ်မ့ၢ်တၢ်မနုၤလဲၣ်န့ၣ် တၢ်ဒိးန့ၢ်ဒီးတၢ်ဟ့ၣ်ဆၢက့ၤ, တၢ်ဒိးန့ၢ်ဒီးတၢ်ဟ့ၣ်ဆၢက့ၤန့ၣ်လီၤ. အခဲပမ့ၢ်ကွၢ်န့ၣ် ဆၢကတီၢ်ခဲအံၤန့ၣ် ပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ယိၣ်ဘၣ်ဘီ, တၢ်ကီတၢ်ခဲ, တၢ်လီၤပျံၤလီၤဖုး, တၢ်သူၣ်အုးသးအုးသ့ၣ်တဖၣ်အဃိသတးဒီး ပကဘၣ်အိၣ်ဒ်လဲၣ်, ပကဘၣ်အီဘၣ်အီဘၣ်ဒ်လဲၣ်, ဘၣ်လဲၤက့ၤဖံးမၤဒ်လဲၣ်န့ၣ် ပဆိကမိၣ်တသ့ဘၣ်. ပကဘၣ်မၤဒ်လဲၣ်န့ၣ် ပဆိကမိၣ်တသ့ဝဲဒၣ်ဘၣ်. အဃိသတးဒီး ယဆိကမိၣ်လီၤက့ၤယသး, အခဲဆၢကတီၢ်န့ၣ် မ့ၢ်ကွၢ်လၢပကီၢ်ပယီၤန့ၣ် ပနာ်လီၤနီၤ, အခဲန့ၣ်တၢ်ဆါသ့ၣ်တဖၣ်ဟဲအါလီၤအါလီၤဒီး ယဆိကမိၣ်ယကဘၣ်လဲၤအိၣ်ဖဲလဲၣ် ယဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲယသးအိၣ်ဒီးတၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ် ယလဲၤသ့ၣ်နီၣ်လီၤမနုၤလဲၣ်န့ၣ် ယသ့ၣ်နီၣ်ကစၢ်ယွၤအကလုၢ်ကထါ, ထီဘိန့ၣ်စံးဘၣ်ပှၤ, ထီဘိန့ၣ်ဟ့ၣ်ဂံၢ်ဟ့ၣ်ဘါပှၤအဃိန့ၣ်လီၤ. အဃိဒီးလၢယွၤအတၢ်ဟ့ၣ်ဂံၢ်ဟ့ၣ်ဘါအဖီခိၣ်န့ၣ် ယအဲၣ်ဒိးက့ၤဟ့ၣ်ဂံၢ်ဟ့ၣ်ဘါလၢလံာ်စီဆှံဖိတတီၤန့ၣ်လီၤ. အဝဲန့ၣ်လၢပမ့ၢ်ကွၢ်န့ၣ် လၢကတိၤဒိအဆၢဒိၣ် 1 အဆၢဖိ 33, ကတိၤဒိအဆၢဒိၣ် 1 အဆၢဖိ 33 စံးဘၣ်ပှၤမနုၤလဲၣ်န့ၣ်, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. ဖဲလံာ်စီဆှံဖိတတီၤအံၤ ဟဲနုာ်လီၤလၢယသးပူၤ, ဟဲနုာ်လီၤလၢယတၢ်ဆိကမိၣ်ပူၤတဘျီဃီန့ၣ် ယသးပူၤဘၣ်မုာ်မးလီၤ. ဒီးဖဲန့ၣ်န့ၣ် ယလဲၤသ့ၣ်နီၣ်တၢ်မနုၤလဲၣ်န့ၣ်အီၤ ပဝဲသ့ၣ်တဖၣ်န့ၣ်ဘၣ်, ဖဲပပျံၤပဘၣ်ယိၣ်အခါန့ၣ် ပမ့ၢ်သ့ၣ်ညါလီၤ ပမ့ၢ်ထံၣ်လီၤယွၤအကလုၢ်ကထါဖိလၢ ဟ့ၣ်ဂံၢ်ဟ့ၣ်ဘါပှၤလၢ ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ယကအိၣ်ဒီးသု, ဖဲန့ၣ်ဆၢကတီၢ်န့ၣ် ပသးမုာ်ဒိၣ်မးန့ၣ်လီၤ. ဘၣ်ဆၣ်ယဆိကမိၣ်ထီၣ်က့ၤလၢခံတတီၤန့ၣ် ယထံၣ်တၢ်မနုၤလဲၣ်. ပထံၣ်တၢ်မနုၤလဲၣ်န့ၣ်, တၢ်လၢပသးလီသ့ၣ်တဖၣ်အိၣ်အသိးန့ၣ် တၢ်လၢပကဘၣ်ဟ့ၣ်ဆၢက့ၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပဝဲသ့ၣ်တဖၣ်န့ၣ် တၢ်လၢအါတက့ၢ်ပပာ်သူၣ်ပာ်သးနီၤ, ပပှၤကညီန့ၣ် ပပာ်သူၣ်ပာ်သးမနုၤလဲၣ်န့ၣ် တၢ်လၢပကဘၣ်မၤန့ၣ် တၢ်လၢပကဘၣ်ဒိးန့ၢ်စိၤ ပသ့ပာ်သူၣ်ပာ်သးလီၤ. ဘၣ်ဆၣ်သနာ်က့န့ၣ် အဆၢကတီၢ်ဘၣ်လၢပမ့ၢ်ကဘၣ်ဟ့ၣ်ဆၢက့ၤပှၤစိၤ, အဝဲန့ၣ်ပသးပ့ၤနီၣ်ပသး. တဘျီန့ၣ်ယလဲၤဘှ့တၢ်, ယလဲၤဘှ့တၢ်ဒီး တၢ်လၢယသးလီန့ၣ် အိၣ် ယဟးဃုဘှ့တခါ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 , ယဘှ့ချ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 ့ဝံၤဒီး ဖဲန့ၣ်န့ၣ်လၢလီၢ်ခံန့ၣ် ပှၤဟဲဃ့ၢ်လူပိာ်ယခံ, ပှၤဟဲဃ့ၢ်လူပိာ်ယခံ မတၤလဲၣ်န့ၣ် ပှၤဆါတၢ်တဂၤ, အမါအမါ နက့ၤစိာ်တၢ်ဝဲအံၤန့ၣ်ဝံၤဒီး နတဟ့ၣ်တယၤတိၢ်ဒံးဘၣ်ဒီး အဝဲတဲမး ယလဲၤယသ့ၣ်နီၣ်လီၤက့ၤယသး အိၣ်အံၤဝံသးစူၤလီၤ ယသ့ၣ်ညါလီၤက့ၤယသးဘၣ်နီၤ, ဒီးယဘၣ်က့ၤဟ့ၣ်အီၤတၢ်အဘူးအလဲဖိဘၣ်နီၤ. ဒ်န့ၣ်အသိးစ့ၢ်ကီးန့ၣ်လီၤ. ပဝဲပှၤကညီသ့ၣ်တဖၣ်န့ၣ် ဝဲတၢ်လၢပသးလီၤစိၤ ပသ့ပာ်သူၣ်ပာ်သးလီၤ. ဘၣ်ဆၣ်တၢ်လၢပကဘၣ်ဟ့ၣ်ဆၢက့ၤအီၤန့ၣ် ပသးပ့ၤနီၣ်ပသးသ့. အဃိဒီးပဘၣ်သ့ၣ်ညါမနုၤလဲၣ်န့ၣ် ကစၢ်ယွၤဒ်ပသးလီတၢ်အသိးန့ၣ် ကစၢ်ယွၤစ့ၢ်ကီးသးလီဝဲလီၤ. ကစၢ်ယွၤသးလီမနုၤလဲၣ်န့ၣ် ကစၢ်ယွၤသးလီလၢပတၢ်ဟ့ၣ်ဆၢက့ၤအီၤစ့ၢ်ကီးန့ၣ်လီၤ. အဃိဒီး သ့ၣ်ညါအံၤတၢ်ခိၣ်တီဖိတဲလၢ တၢ်ဒိးန့ၢ်ဒီးတၢ်ဟ့ၣ်ဆၢက့ၤ တၢ်တခါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤ တၢ်ဂ့ၢ်မိၢ်ပှၢ်ဖိတတီၤန့ၣ်မ့ၢ်ဝဲဒၣ် တၢ်လၢပကဘၣ်ဟ့ၣ်ဆၢက့ၤ, တၢ်လၢပကဘၣ်ဟ့ၣ်ဆၢက့ၤ, ပကဘၣ်ဟ့ၣ်ဆၢက့ၤမနုၤလဲၣ်, ပကဘၣ်ဟ့ၣ်ဆၢက့ၤမနုၤလဲၣ်. လံာ်စီဆှံယွၤအကလုၢ်ကထါတဲပှၤ, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ်, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ်, ပကဘၣ်ဟ့ၣ်ဆၢက့ၤတၢ်အံၤန့ၣ်, ဘၣ်မနုၤဃိလဲၣ်, ပဒိးန့ၢ်တၢ်ဝံၤလံ. တၢ်လၢပဒိးန့ၢ်တ့ၢ်လၢယွၤအအိၣ်, တၢ်လၢပဒိးန့ၢ်တ့ၢ်လၢယွၤအအိၣ်န့ၣ် မ့ၢ်မနုၤလဲၣ်န့ၣ်, ယွၤအတၢ်အၢၣ်လီၤလီၤ. လံာ်စီဆှံတဲပှၤလၢ ကအိၣ်မံသူၣ်မံသး, ကပူၤဖျဲးဒီးတၢ်အၢတၢ်သီအတၢ်ပျံၤ. ယွၤအၢၣ်လီၤပှၤဝံၤလံ, ယွၤဟ့ၣ်လီၤပှၤတဘျီဃီဝံၤလံ. ယအၢၣ်လီၤနၤလီၤ. နကအိၣ်မံသူၣ်မံသး, နကပူၤဖျဲးဒီးတၢ်အၢအကလုာ်ကလုာ်လၢနကဘၣ်ပျံၤတၢ်ခဲလၢာ်လီၤ. အန့ၣ်ယွၤဟ့ၣ်လီၤပှၤလီၤ. တၢ်လၢပကဘၣ်ဟ့ၣ်ဆၢက့ၤတခါမ့ၢ်မနုၤလဲၣ်န့ၣ်, တၢ်ဒိကနၣ်ယွၤအကလုၢ်, ပှၤလၢအဒိကနၣ်ယကလုၢ်န့ၣ်, whoever listen to me, ပကဘၣ်ဟ့ၣ်ဆၢက့ၤတခါန့ၣ် မ့ၢ်မနုၤလဲၣ်န့ၣ် ပကဘၣ်ကနၣ်ယွၤအကလုၢ်န့ၣ်လီၤ. ကစၢ်ယွၤသိၣ်လိပှၤမနုၤလဲၣ်, ကစၢ်ယွၤဟ့ၣ်ပှၤမနုၤလၢပကဘၣ်ဒိကနၣ်လဲၣ်န့ၣ်. အခဲအံၤန့ၣ် ပမ့ၢ်ကွၢ်န့ၣ် လၢခီဖျိလၢဟီၣ်ခိၣ်ဒီဘ့ၣ် တၢ်ဘၣ်ကူဘၣ်ဂာ်တၢ်ဆါအံၤအဃိသတးဒီး ဟီၣ်ခိၣ်ဒီဘ့ၣ်န့ၣ်အိၣ်ဒီး အတၢ်သိၣ်တၢ်သီဖိနီၤ, အတၢ်သိၣ်တၢ်သီဖိလၢအကလုာ်ဖိလၢ လၢထံဂီၢ်ခိၣ်နၢ်သ့ၣ်တဖၣ်ဟ့ၣ်လီၤအကလုာ်ဖိလၢတၢ်ကတိၤဖိသ့ၣ်တဖၣ်အကလုာ်ကလုာ်လီၤ. လၢအကျါန့ၣ် ယဃုထၢတၢ်ကတိၤဖိသၢဘီလီၤ. အဆိကတၢၢ်တဘီန့ၣ် မ့ၢ်တၢ်မနုၤလဲၣ်န့ၣ် အိၣ်ဟးဆှဲး တၢ်အိၣ်ဘူးအိၣ်တံၢ်ဒီးပှၤဂၤတက့ၢ်. ဟးဆှဲးတၢ်အိၣ်ဘူးအိၣ်တံၢ်ဒီးပှၤဂၤတက့ၢ်. Stay away from others, stay away from others. ဘၣ်မနုၤဃိလဲၣ် ထံကီၢ်ခိၣ်နၢ်သ့ၣ်တဖၣ်ထံၣ်ဝဲဒၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ်ထံၣ်ဝဲဒၣ်, ကသံၣ်သရၣ်သ့ၣ်တဖၣ်ထံၣ်ဝဲဒၣ်လၢ တၢ်ဆါတခါအံၤန့ၣ် ပမ့ၢ်အိၣ်ဘူးအိၣ်တံၢ်လီၤ, ပမ့ၢ်ရ့လိာ်ပသးဘူးဘူးတံၢ်တံၢ်န့ၣ် တၢ်ဆါတခါအံၤ အတၢ်ကူဘၣ်ဂာ် အတၢ်ဘၣ်ကူဘၣ်ဂာ်န့ၣ် သ့ချ့ဒိၣ်မးလီၤ, သ့ညီဒိၣ်မးလီၤ. အဃိသတးဒီးအဝဲသ့ၣ်ဟ့ၣ်ကူၣ်ပှၤလၢ ပကအိၣ်လီၤဖးလိာ်ပသး, ပကအိၣ်ယံၤလိာ်သကိးပသး, ပကဟးဆှဲးလိာ်သကိးပသး တဂၤဒီးတဂၤဒ်န့ၣ်လီၤ. နဒ်ထံကီၢ်ခိၣ်နၢ်သ့ၣ်တဖၣ် ဟ့ၣ်ကူၣ်ဒ်န့ၣ်အသိးန့ၣ် ယလဲၤထံၣ်ဘၣ်မနုၤလဲၣ်န့ၣ်နီၤ, ဖဲအဆၢကတီၢ်လၢအခဲအံၤဘၣ်နီၤ, ခဲအံၤဆၢကတီၢ်တၢ်မၤအသးဒီး ယတၢ်ဆိကမိၣ်သ့ၣ်တဖၣ်လဲၤဆှၢဆူ ယွၤအကလုၢ်ကထါဒ်လဲၣ်န့ၣ်နီၤ, ထံကီၢ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤဒ်သိးဒီး ပကအိၣ်ဟးဆှဲးအိၣ်ယံၤလိာ်သးဒီးပှၤဂၤအသိးန့ၣ် ယွၤစ့ၢ်ကီး အဲၣ်ဒိးလၢပဟးဆှဲးဒီးပှၤဂၤလီၤ. ပအိၣ်ယံၤဒီးပှၤဂၤလီၤ. ဘၣ်မနုၤအဃိလဲၣ်, လံာ်စီဆှံယွၤအကလုၢ်ကထါတဲဘၣ်ပှၤ လၢခံတံၤမသ့းအဆၢဒိၣ် 3 အဆၢဖိ 1 တုၤလၢ 5, ခံတံၤမသ့းအဆၢဒိၣ် 3 အဆၢဖိ 1 တုၤလၢ 5 န့ၣ် ပကထံၣ်ဘၣ်လီၤ. ယကဖးဖျါထီၣ်နီၤ, ဝံသးစူၤဒီးဒိကနၣ်ဘၣ်လီၤတံၢ်လီၤဆဲးန့ၣ်တက့ၢ်. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. လၢမုၢ်နံၤခံအကတၢၢ်တဖၣ်အပူၤန့ၣ် အဆၢအကတီၢ်လၢအကီအခဲကဘၣ်လီၤ. အဂ့ၢ်ဒ်အံၤ, ပှၤကညီကမ့ၢ်ပှၤအဲၣ်လီၤအသး, ပှၤသးကွံစ့, ပှၤခိးထဲသိးလိာ်အသး, ပှၤပာ်ထီၣ်ထီအသး, ပှၤဒုၣ်ဒွဲၣ်တၢ်, ပှၤတစူၢ်ဘၣ်အမိၢ်အပၢ်ဘၣ်, ပှၤတသ့ၣ်ညါဘၣ်တၢ်အဘျုးအဖှိၣ်ဘၣ်, ပှၤတစီတဆှံဘၣ်, ပှၤတအဲၣ်ဘၣ်အဘူးအတံၢ်ဘၣ်, ပှၤအသူၣ်တကၤအသးတလီၤဘၣ်, ပှၤပာ်တၢ်ကမၣ်လၢပှၤဂၤအလိၤကလီကလီပူၤ, ပှၤလၢအတကီဘၣ်အသးဘၣ်, ပှၤဒူတၢ်, ပှၤတအဲၣ်ဘၣ်ပှၤအဂ့ၤဘၣ်, ပှၤဟ့ၣ်လီၤကွံာ်ပှၤဂၤ, ပှၤလၢအတပလီၢ်ဘၣ်အသးဘၣ်, ပှၤပာ်အသးကဖၢလၢ, ပှၤလၢအအဲၣ်တၢ်မုာ်လၢဒိၣ်န့ၢ်အအဲၣ်ယွၤ, အိၣ်ဝဲဒီးတၢ်ယူးယီၣ်ယွၤအက့ၢ်အဂီၤဘၣ်ဆၣ်ဒီး, အစိအကမီၤန့ၣ်သမၢဝဲလီၤ. ပှၤဒ်န့ၣ်အသိးတဖၣ်န့ၣ် ဟးဆှဲးအီၤတက့ၢ်. အဝဲန့ၣ်န့ၣ် လံာ်စီဆှံသိၣ်လိပှၤ, ဘၣ်မနုၤဃိလဲၣ်န့ၣ် စီၤပီလူးဖဲန့ၣ်ကွဲးဝဲလံာ်ဝဲအံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် စီၤတံၤမသ့းဖိန့ၣ်မ့ၢ်ဝဲဒၣ် သးစၢ်တၢ်အိၣ်ဖှိၣ်သရၣ်လီၤ. အဝဲပိာ်စီၤပီလူးအခံထီဘိ, ဒီးအဝဲအိၣ်ဒီးအနၢ်လိ, စီၤပီလူးဖိန့ၣ်အိၣ်ဒီးအနၢ်လိအသးစၢ်, ဒီးစီၤပီလူးအဲၣ်ဘၣ်အီၤအါကံလီၤ. စီၤတံၤမသ့းဖိန့ၣ် အဲၣ်ဘၣ်ဒ်သိးအဖိခွါတဂၤအသိး, အဝဲကဟုကယာ်ဒ်သိးအဖိခွါတဂၤအသိး, ဒီးထီဘိန့ၣ်ဃ့ဘါထုကဖၣ်တၢ်လၢစီၤတံၤမသ့းဖိအဂီၢ်လီၤ. ဒီးစီၤတံၤမသ့းဖိန့ၣ် ဘၣ်ကွၢ်တၢ်အိၣ်ဖှိၣ်သ့ၣ်တဖၣ်, ဒီးဖဲအဝဲကွၢ်အ့းဖ့းစူးတၢ်အိၣ်ဖှိၣ်သ့ၣ်တဖၣ်န့ၣ် ဆၢကတီၢ်ဖဲန့ၣ်န့ၣ် ပှၤတၢ်အိၣ်မူသ့ၣ်တဖၣ်န့ၣ် လီၤရၢၢ်လီၤစၢၤလီၤအသး, အဃိသတးဒီးစီၤပီလူးဖဲအိၣ်လၢဃိာ်ပူၤအဆၢကတီၢ်န့ၣ် အဝဲကွဲးဟ့ၣ်ဂံၢ်ဟ့ၣ်ဘါလံာ်ဖိတဘ့ၣ်အံၤ လၢစီၤတံၤမသ့း, ဒီးအဝဲတဲဝဲဒၣ်စီၤတံၤမသ့း ဒီးတဲပလီၢ် ဒ်သိးဒီးစီၤတံၤမသ့းအတၢ်အိၣ်မူ အသုတလဲၤနုာ်ဆူတၢ်ဟးဂူာ်ဟးဂီၤတဂ့ၤအဂီၢ်, ဒီးကပလီၢ်အသး, မုၢ်နံၤခံကတၢၢ်န့ၣ်, လၢခံကတၢၢ်န့ၣ် အခဲန့ၣ် မုၢ်နံၤခံကတၢၢ် ဘူးထီၣ်ဘူးထီၣ်လၢပဝဲသ့ၣ်တဖၣ်အဂီၢ်လံ. အဃိသတးဒီး မုၢ်နံၤခံကတၢၢ်န့ၣ် ပှၤသ့ၣ်တဖၣ်အတၢ်အိၣ်မူန့ၣ် ကမၤအသးဒ်အံၤလီၤ. အသးသမူသ့ၣ်တဖၣ် အဝဲသ့ၣ်မူထွဲမၤထွဲဝဲသ့ၣ်တဖၣ်န့ၣ် ကမၤအသးဒ်အံၤလီၤ. အဃိဒီးပလီၢ်နသး အသုတလဲၤနုာ်ဆူတၢ်ဟးဂူာ်ဟးဂီၤအဂီၢ်န့ၣ် စီၤပီလူးဟ့ၣ်ဂံၢ်ဟ့ၣ်ဘါ စီၤတံၤမသ့းဖိလၢလံာ်စီဆှံတတီၤအံၤန့ၣ်လီၤ. ဒ်န့ၣ်အသိးစ့ၢ်ကီးလီၤ ဖဲယထံၣ်ဘၣ်လံာ်စီဆှံဖိတတီၤအံၤန့ၣ် ယဖးလံာ်စီဆှံဖိတတီၤအံၤဒီးယထံၣ်ဘၣ်အခါန့ၣ် ခဲအံၤန့ၣ် ပတၢ်အိၣ်မူ တနံၤဘၣ်တနံၤပတၢ်အိၣ်မူန့ၣ် လဲၤလီၤဂာ်ဒီး လံာ်စီဆှံအတၢ်ဘၣ်ထွဲခဲလၢာ်လီၤ. အခဲ ထံဂီၢ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤဒ်လဲၣ်ဒ်လဲၣ် ခဲလၢာ်ခဲဆ့န့ၣ် လၢလံာ်စီဆှံပူၤအိၣ်ခဲလၢာ်လီၤ. အဃိသတးဒီး ယသ့ၣ်ညါဘၣ်လၢ ဒီးထံကီၢ်ခိၣ်နၢ်သ့ၣ်တဖၣ် ဒ်သိးဒီးတၢ်ဆါတခါအံၤအသုးတဘၣ်ကူဘၣ်ဂာ်အဂီၢ်န့ၣ် အဝဲသ့ၣ်မၢပဟးဆှဲးဒီးပှၤအါဂၤအသိးန့ၣ် ယွၤစ့ၢ်ကီးန့ၣ် တဲပလီၢ်ပှၤခီဖျိလၢခံတံၤမသ့းဖိ, ခီဖျိလၢလံာ်စီဆှံတဆၢအံၤဖိန့ၣ် ပကဘၣ်အိၣ်ဟးဆှဲးလိာ်သကိးပသး ဘၣ်မနုၤဃိသတးလဲၣ်, နၤနၤယၤယၤ ပဝဲသ့ၣ်တဖၣ်န့ၣ် ပတပူၤဝဲဒၣ်ဒီးတၢ်ဂ့ၢ်အံၤဘၣ်. ယဲစ့ၢ်ကီးန့ၣ် တဘျီဘျီတၢ်အဲၣ်လီၤယသးလၢကအိၣ်အီၤလီၤ. အိၣ်စ့ၢ်ကီးလီၤ. အဃိသတးဒီး နၤနၤယၤယၤန့ၣ် တဂၤတဂၤန့ၣ် လၢပသးပူၤန့ၣ် တၢ်အၢတၢ်သီသ့ၣ်တဖၣ် ဒ်အံၤဒ်အံၤန့ၣ် အိၣ်အါမးလီၤ. အဃိဒီး ဒ်သိးဒီး နတၢ်ဆါမ့ၢ်ဂ့ၤ, ယတၢ်ဆါမ့ၢ်ဂ့ၤ, တဘၣ်ကူဘၣ်ဂာ်လိာ်သးကဒဲကဒဲအဂီၢ်န့ၣ် ယွၤဟ့ၣ်ကူၣ်ပှၤလၢ ပကဘၣ်အိၣ်ဟးဆှဲးလိာ်သကိးပသးန့ၣ်လီၤ. အဝဲအံၤန့ၣ် တၢတခါလၢ ပကဘၣ်ဒိကနၣ်ယွၤအကလုၢ်, ဒ်ထံကီၢ်ခိၣ်နၢ်အကလုၢ် ပကဒိကနၣ်အသိးန့ၣ် ယွၤအကလုၢ်လၢတဲဘၣ်ပှၤလၢပကဘၣ်ဟးဆှဲးပှၤအါဂၤစ့ၢ်ကီး တၢတခါန့ၣ်လီၤ. ခံတီၤတတီၤ မ့ၢ်ဝဲဒၣ်မနုၤလဲၣ်. ခံတီၤတတီၤန့ၣ် မၤကဆှီသုစုတက့ၢ်. Wash your hands. ဒီးပကဘၣ်သ့ပစု, သ့ပစု ထံကီၢ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤဒ်လဲၣ်. လက်ကို ခဏခဏ ဆေးပါ. သ့စုလီၤမး အဝဲတတဲပှၤလၢသ့မီၤကိာ်ဖိဘၣ်. နသ့ဝံၤဒီး အိၣ်လီၤစိၤတမ့ၢ်ဘၣ်. နကဘၣ်သ့ခဲအံၤခဲအံၤလီၤ. နဖီၣ်တၢ်စုန့ၣ်တခါမ့ၢ်ဝံၤ နကဘၣ်သ့နစု, နဖီၣ်တၢ်စုအံၤတခါ နကဘၣ်သ့နစုလီၤ. ဘၣ်မနုၤဃိလဲၣ်န့ၣ် ပစုဖိတခါအံၤန့ၣ် မၤတၢ်ခဲလၢာ်လီၤ. ပအီၣ်တၢ်လဲၣ် ပထၢနုာ်လၢပကိာ်ပူၤညါလၢပဖီၣ်လၢပစုအံၤလီၤ. မဲာ်ချံသးဧါ ပမၤလၢပစုဖိလီၤ. ပနါစ့သးဧါ ပခွဲးလၢပစုဖိလီၤ. ဒီးတၢ်အဂ့ၤမ့ၢ်ဂ့ၤ တၢ်အဘၣ်အၢဘၣ်သီမ့ၢ်ဂ့ၤ ပဟးဖီၣ်လၢပစုခဲလၢာ်လီၤ. အဃိသတးဒီးပစုန့ၣ် တကဆှီဘၣ်အဃိသတးဒီး ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤလၢ ပကဘၣ်မၤကဆှီပစု မကြာခဏ ဆေးပါ အသိးန့ၣ် ပကဘၣ်မၤကဆှီခဲအံၤခဲအံၤန့ၣ်လီၤ. ဒ်န့ၣ်မး တၢ်ဆါတခါလၢကဘၣ်ကူဘၣ်ဂာ်န့ၣ် အသုတလဲနုာ်ဆူ ပနီၢ်ခိနီၢ်ကစၢ်ဒီးတဂၤအဂီၢ်စ့ၢ်ကီးန့ၣ်လီၤ. ဒ်ထံကီၢ်ခိၣ်နၢ်သ့ၣ်တဖၣ် ဟ့ၣ်ကူၣ်ပှၤအသိးန့ၣ် မတၤဟ့ၣ်ကူၣ်လဲၣ်န့ၣ် ယွၤစ့ၢ်ကီးဟ့ၣ်ကူၣ်ပှၤလီၤ. လၢယွၤကလုၢ်ကထါပူၤစ့ၢ်ကီး ပထံၣ်ဘၣ်လီၤနီၤ. လၢယၤကိာ်အဆၢဒိၣ် 4 အဆၢဖိ 8, ယၤကိာ်အဆၢဒိၣ် 4 အဆၢဖိ 8 အပူၤန့ၣ် ပထံၣ်ဘၣ်မနုၤလဲၣ်န့ၣ် သုးဘူးသုသးဆူယွၤအအိၣ်တက့ၢ်. ဒီးကသုးဘူးအသးဆူသုအိၣ်လီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ဒီးပှၤအသးခံဖျၢၣ်သ့ၣ်ဧၢ, မၤစီဆှံသုသးတက့ၢ်. အဝဲတဲလီၤတံၢ်လီၤဆဲးလီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ကစၢ်ယွၤသ့ၣ်ညါလီၤ, နီၢ်တဂၤမးတဂ့ၤဘၣ်. အဃိသတးဒီးအဝဲသ့ၣ်ညါခဲလၢာ်အဃိသတးဒီး ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ဒီးမၤကဆှီသုသးတက့ၢ်. တမ့ၢ်ထဲလၢပစုတခါဘၣ်နီၤ, ပသးစ့ၢ်ကီးလိၤလၢပကဘၣ်မၤကဆှီအီၤလီၤ. ဒီးထံကီၢ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤဒ်လဲၣ်, ပကဘၣ်သ့ပစု, ပကဘၣ်မၤကဆှီပစုဖိလၢမနုၤလဲၣ်, ထံ, ရေနှင့် မကြာခဏ ဆေးကြောပါ. ဘၣ်မနုၤဃိလဲၣ်န့ၣ် အခဲအံၤနီၤ မ့ၢ်တသ့အကတၢၢ်မး, မ့ၢ်ထံမ့ၢ်တအိၣ်အကတၢၢ်မး ပကဘၣ်မၤမနုၤလဲၣ်, ပကဘၣ်သ့လၢ hand sanitizer ဖိဆၢဘၣ်နီၤ, လက်သန့်ဆေးရည် ဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် အခဲအံၤ ဒ်သိးဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုထံၣ်သ့ၣ်ညါနၢ်ပၢၢ်လၢ လက်သန့်ဆေးရည် သ့ၣ်တဖၣ်န့ၣ် ပှၤတနီၤနီၤထုးလီၤဝဲဒၣ်, ထုးလီၤဝဲဒၣ်လၢ တမ့ၢ်လၢ alcohol 60% မ့ၢ်ဂ့ၤ, ဒ်န့ၣ်အဃိသတးဒီး ကဲထီၣ်တၢ်ကီတၢ်ခဲသ့ၣ်တဖၣ်, ဒီးကဲထီၣ်တၢ်ကီတၢ်ခဲလၢဖံးဘ့ၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတၢ်အိၣ်ဆူၣ်အိၣ်ချ့အဂီၢ်သ့ၣ်တဖၣ်စ့ၢ်ကီးန့ၣ် ကဲထီၣ်တၢ်ကီတၢ်ခဲလီၤ. အဃိသတးဒီး ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ပှၤဒ်လဲၣ်, ရေနှင့် လက်ကို မကြာခဏ ဆေးကြောပါ. အဃိသတးလၢပတၢ်အိၣ်မူစ့ၢ်ကီးန့ၣ် ပစုဖိန့ၣ် ပကဘၣ်မၤကဆှီ, ပသးဖိန့ၣ် ပကဘၣ်မၤကဆှီ, ဘၣ်မၤကဆှီလၢမနုၤလဲၣ်, ထံဖိလီၤ. ထံန့ၣ်မနုၤလဲၣ်, လံာ်စီဆှံတဲဘၣ်ပှၤလၢ ယွၤအကလုၢ်ကထါလီၤ. ထံဖိန့ၣ်မ့ၢ်ဒၣ်ယွၤအကလုၢ်ကထါလီၤ. ဒီးလၢ လံာ်စီဆှံအပူၤန့ၣ်တဲဘၣ်ပှၤလၢ နှုတ်ကပတ်တော် ရေနှင့် ဆေးကြောပါ. ဒီးပကဘၣ်မၤကဆှီထီၣ်ပသူၣ်ပသးသ့ၣ်တဖၣ်လၢ ယွၤအကလုၢ်ကထါ ထံဖိလၢအမ့ၢ်ယွၤအကလုၢ်ကထါန့ၣ်လီၤ. အဃိဒီးလၢပဝဲပတၢ်အိၣ်မူန့ၣ် ပကဘၣ်သ့ၣ်ညါနၢ်ပၢၢ် လံာ်စီဆှံအကလုၢ်ကထါ, ယွၤအကလုၢ်ကထါစံးဘၣ်ပှၤသိၣ်လိနဲၣ်ယုၤပှၤအကလုာ်ကလုာ်လီၤ. ဒီးပကဘၣ်အိၣ်မူဒ်လဲၣ်, ပကဘၣ်အီၣ်ဒ်လဲၣ်, ပကဘၣ်စံးကတိၤဒ်လဲၣ်, ပကဘၣ်မၤဆၢက့ၤပှၤဒ်လဲၣ်, ပကဘၣ်ဟ့ၣ်ဆၢက့ၤယွၤဒ်လဲၣ် အကလုာ်ကလုာ်အသိးန့ၣ် ပတၢ်အိၣ်မူန့ၣ် တၢ်လၢပစုသ့ၣ်တဖၣ်လၢတကဆှီမ့ၢ်ဂ့ၤ, ပသးဖိသ့ၣ်တဖၣ်လၢအတကဆှီသ့ၣ်တဖၣ်မ့ၢ်ဂ့ၤန့ၣ် မ်ပကမၤကဆှီထီၣ်လၢ ယွၤအကလုၢ်ကထါလံာ်စီဆှံဖိန့ၣ်တက့ၢ်. လၢခံသၢတီၤတတီၤ, သၢတီၤတတီၤလၢပကဘၣ်ဟ့ၣ်ဆၢက့ၤယွၤလၢတၢ်ဒိကနၣ်ယွၤအကလုၢ်န့ၣ်မ့ၢ်ဝဲဒၣ် သိၣ်ထီၣ် mask တက့ၢ်, သိၣ်ထီၣ် mask တက့ၢ်, ထီထီၣ် mask တက့ၢ်, wear a face mask, mask အဝဲန့ၣ်န့ၣ် ဘၣ်မနုၤဃိလဲၣ်န့ၣ် လၢအတနံၤန့ၣ် ယကွၢ်ဝဲဒၣ် လၢကီၢ်အမဲရကၤ အဝဲသ့ၣ် မၤဝဲဒၣ် စမ်းသပ်တီထွင်မှု ပေါ့နော်, ပှၤကူၣ်ဘၣ်ကူၣ်သ့သ့ၣ်တဖၣ် မၤဒ်လဲၣ်န့ၣ် မၤဝဲဒၣ်တၢ်ဂီၤတခါ ဒီးဒုးဆၢထၢၣ်လၢပှၤကညီလၢအမဲာ်ညါ, ဒီးတၢ်ဂီၤတခါဝဲန့ၣ်န့ၣ် အဝဲ press လီၤဝဲဒၣ် ဒ်သိးဒီးတၢ်ဂီၤဝဲဒၣ်ကူၣ်ဝဲဒၣ် ပေါ့နော်, တၢ်ဂီၤဝဲန့ၣ်ကူၣ်ဝဲဒၣ်တဘျီဃီန့ၣ် အကလံၤန့ၣ် လဲၤရၤလီၤအသး အကလံၤအကိာ်ပူၤညါထွါထီၣ်ကလံၤန့ၣ် ရၤလီၤအသးဆူတၢ်မဲာ်ညါန့ၣ် လၢအခီၣ်ထံးခါဒုး 3 ပေ 3 ပေလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဆဲးကွၢ်ဆဲးကွၢ်န့ၣ် ကလံၤဝဲန့ၣ်န့ၣ် 3 ပေတန့ၢ်ဘၣ်, ဆဲးလဲၤကဒီးဆူ 6 ပေယါလီၤ. 6 ပေဒီးတန့ၢ်ဒံးဘၣ်, အဝဲအကလံၤန့ၣ် ဆဲး spread ဝဲဒၣ်ဖးထီကံဒီး 9 ပေ, ဒီး 9 ပေဒီးတန့ၢ်လၢခံကတၢၢ်န့ၣ် 12 ပေ ဖဲန့ၣ်ထံၣ်ဒၣ်မး ကလံၤဝဲန့ၣ်လဲၤဝဲဒၣ် ပေါ့နော်, ပှၤတဂၤကူၣ်လီၤန့ၣ် အကလံၤန့ၣ်လဲၤအသး ကလံၤသဝံၣ်ထီၣ်ဒီးကလံၤဆီၣ်ထီၣ်အသးဒ်န့ၣ် လဲၤယံၤထီၣ်တဆီတဆီစိၤ. အခဲအံၤ ပသ့ၣ်ညါဘၣ်လၢပကဘၣ်အိၣ်ဟးဆှဲးလိာ်သကိးပသးလၢ 6 ပေ, 6 ပေဖိဒီးမးတဘျီဘျီပအိၣ်တကဲဘၣ် ပအိၣ်တသ့ဘၣ် ပအိၣ်တန့ၢ်ဘၣ်အိၣ်ဒ်န့ၣ်နီၤ. ဆိုတော့ အခဲအံၤန့ၣ် 12 ပေဒီးမးပတၢ်န့ၣ် တကဲလီၤ safe လၢပဂီၢ်ဘၣ်. အဃိသတးဒီး ဒ်သိးဒီး ထံကီၢ်ခိၣ်နၢ်သ့ၣ်တဖၣ် အဝဲသ့ၣ်ဟ့ၣ်ကူၣ်ပှၤလၢ ထီထီၣ် mask တက့ၢ်, ကူထီၣ်သိထီၣ် mask, စူးကါ mask သ့ၣ်တဖၣ်တက့ၢ်. န့ၣ်ပကဘၣ်ဒိကနၣ်လီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပမၤအသးနီၤ, အိ ပမ့ၢ်ထီ mask န့ၣ် ပသးတပၢၢ်ဘၣ်, ပသးတန့ၢ်ဘၣ်, အဃိသတးဒီးပတအဲၣ်ဒိးထီဝဲဒၣ်ဘၣ်, ပကဒူးကဒ့ၣ်တၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် တၢ်အံၤန့ၣ်မ့ၢ်ဒၣ် တၢ်အဂ့ၤလၢပဂီၢ်လီၤ. ဘၣ်မနုၤဃိလဲၣ်န့ၣ် ခီဖျိလၢမးပမ့ၢ်တထီ mask အဃိသတးဒီး ကလံၤလၢပသးခဲလၢာ်န့ၣ် ကဟဲနုာ်ဆူပနါစ့ပူၤမ့ၢ်ဂ့ၤ, ပကိာ်ပူၤမ့ၢ်ဂ့ၤ, ဒီးကမၤကီမၤခဲပတၢ်အိၣ်ဆူၣ်အိၣ်ချ့လၢပနီၢ်ခိနီၢ်ကစၢ် ဒီတဂၤန့ၣ်လီၤ. အဃိဒီးလံာ်စီဆှံ တဲပှၤလီၤ, ဒ်ထံကီၢ်ခိၣ်နၢ်သ့ၣ်တဖၣ် ဟ့ၣ်ကူၣ်ပှၤတဲပလီၢ်န့ၣ် လံာ်စီဆှံစ့ၢ်ကီးတဲပလီၢ်ပှၤဟ့ၣ်ကူၣ်ပှၤန့ၣ်လီၤ. လၢယၤကိာ်အဆၢဒိၣ် 4 အဆၢဖိ 7, ယၤကိာ်အဆၢဒိၣ် 4 အဆၢဖိ 7 ဖိန့ၣ် တဲဒၣ်မနုၤလဲၣ်န့ၣ် မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်. ဒီးကဃ့ၢ်ထီၣ်ကွံာ်လၢသုအိၣ်လီၤ. ပာ်သုသးလၢယွၤအဖီလာ်တက့ၢ်. Mask ဖိမ့ၢ်အိၣ်လၢပမဲာ်ညါန့ၣ် ပထးခိၣ်ပနါစ့ဖိသ့ၣ်တဖၣ်အိၣ်လၢအလီၢ်ခံ, mask ဖိန့ၣ်အိၣ်လၢပမဲာ်ညါအဃိသတးဒီး ကယဲၢ်မ့ၢ်တၢ်ဆူးတၢ်ဆါလၢကဟဲနုာ်ဆူပနါစ့ပူၤပကိာ်ပူၤခဲလၢာ်ခဲဆ့န့ၣ် အဝဲန့ၣ် တြီဆၢဝဲဒၣ်သ့ဝဲဒၣ်န့ၣ်လီၤ. Mask ဖိအံၤန့ၣ် တြီဆၢပာ်စၢၤခဲလၢာ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပကဘၣ်ကူထီၣ်သိးထီၣ်ယွၤ, ပကဘၣ်ဒိကနၣ်ယွၤအကလုၢ်ကထါ, ပကဘၣ်ပာ်ယွၤလၢပမဲာ်ညါလီၤ. ဒီးပကဘၣ်အိၣ်လၢယွၤအဖီလာ်လီၤ. ပမ့ၢ်အိၣ်လၢယွၤအဖီလာ်, ယွၤအလီၢ်ခံ, ဒီးပမ့ၢ်ပာ်ယွၤလၢပမဲာ်ညါန့ၣ် ကယဲၢ်မ့ၢ်တၢ်ဆူးတၢ်ဆါ တၢ်အၢတၢ်သီ တၢ်အကီအခဲဒုၣ်ဒါလၢကဟဲဘၣ်ပှၤခဲလၢာ်ခဲဆ့န့ၣ် ယွၤကတြီဆၢကွံာ်ခဲလၢာ်ဒီး အဝဲကဃ့ၢ်ထီၣ်ကွံာ်လၢပှၤလီၤ. အဃိဒီးလံာ်စီဆှံတဲပှၤလၢ submit yourselves to God, ပကဘၣ်ပာ်ပသးလၢယွၤ, resist the devil, ဒ်န့ၣ်မးဒီး ပတြီဆၢဒုၣ်ဒါသ့ဝဲဒၣ်လီၤ. He will flee from you, အဝဲန့ၣ်ကဃ့ၢ်ဟးထီၣ်ကွံာ်လၢနၤလီၤ. အဃိဒီး အဝဲန့ၣ်မ့ၢ်မနုၤဖိလဲၣ်, ဘၣ်မနုၤဃိလဲၣ်န့ၣ် လၢပဝဲဒၣ်န့ၣ် အါတက့ၢ်န့ၣ် ပတၢ်အိၣ်မူန့ၣ် ပှၤကညီန့ၣ် အထးခိၣ်သ့ချ့အါကံလီၤ. ပဝဲပထးခိၣ်ဖိသ့ၣ်တဖၣ်န့ၣ် ယွၤအဲၣ်ဒိးလၢပစံးထီၣ်ပတြၢၤယွၤ, ယွၤအဲၣ်ဒိးလၢပဆိၣ်ဂ့ၤဆိၣ်ဝါပှၤ, ယွၤအဲၣ်ဒိးလၢပစံးကတိၤတၢ်အဂ့ၤ, ဘၣ်ဆၣ်သနာ်က့န့ၣ် ထီဘိန့ၣ် ပထးခိၣ်ဖိသ့ၣ်တဖၣ်သ့ချ့အါကံလီၤ. ချ့လၢတၢ်မနုၤလဲၣ်န့ၣ် ပဟးအိၣ်သကိးဟံၣ်တဟံၣ်တဖျၢၣ်ဘၣ်တဖျၢၣ်, ပလဲၤထံၣ်လိာ်သကိး ပတံၤသကိးတဂၤဘၣ်တဂၤ, ပတဲမနုၤလဲၣ်, ပတဲပှၤတဂၤန့ၣ်အဂ့ၤ, ပှၤတဂၤန့ၣ်အတၢ်တဂ့ၤတဘၣ်, ပှၤတဂၤန့ၣ်အတၢ်ကမၣ်သ့ၣ်တဖၣ် ပတဲဒ်န့ၣ်သ့ဘၣ်နီၤ. အဃိသတးဒီး ယွၤအဲၣ်ဒိးလၢ ပကးတံာ်ပာ်စၢၤ ပထးခိၣ်ဖိ, ပ mask ဖိသ့ၣ်တဖၣ်နီၤ, ပကထီလီၤ mask ဖိလၢအမ့ၢ်ယွၤလၢပထးခိၣ်ဖိသ့ၣ်တဖၣ်, ပာ်ယွၤလၢပထးခိၣ်ဖိသ့ၣ်တဖၣ် ဒ်သိးဒီးပထးခိၣ်အသုတကဲထီၣ် တၢ်အၢတၢ်သီလီၤ. လၢကတိၤဒိအဆၢဒိၣ် 13 အဆၢဖိ 3 ဖိန့ၣ်နီၤ, ယအဲၣ်ဒိးတဲတစဲးဖိ, ကတိၤဒိအဆၢဒိၣ် 13 အဆၢဖိ 1 ဖိန့ၣ်, အဆၢဖိ 3 ဖိန့ၣ် တဲတၢ်မနုၤလဲၣ်န့ၣ် ပှၤလၢအဘၢအထးခိၣ်န့ၣ် ကွၢ်က့ၤအသးသမူလီၤ. မ့မ့ၢ်ပှၤလၢအအဲၣ်လဲၢ်ထီၣ်အထးခိၣ်န့ၣ် ကတုၤလၢတၢ်ဟးဂီၤလီၤ. အဃိဒီးပှၤလၢအဘၢအထးခိၣ်န့ၣ် ကွၢ် ကွၢ်က့ၤအသးသမူလီၤ. ပထးခိၣ်ဖိန့ၣ် ပမ့ၢ်ထီၣ်ပာ်စၢၤယွၤအ mask ဖိန့ၣ် ပတၢ်အိၣ်မူဒီတဂၤဒီး ပနီၢ်ကစၢ်ဒီတဂၤဒီး ပသးသမူဒီတဂၤန့ၣ် ပကွၢ်က့ၤအီၤသ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးမုၢ်တနံၤအံၤန့ၣ် လၢခံကတၢၢ်န့ၣ် ယအဲၣ်ဒိးတဲတၢ်မနုၤလဲၣ်န့ၣ် တၢ်ဂ့ၢ်ဖိလၢအမ့ၢ် တၢ်ဒိးန့ၢ်ဒီးတၢ်ဟ့ၣ်ဆၢက့ၤ ပမ့ၢ်အဲၣ်ဒိးသးလီန့ၣ် ပကဘၣ်ဟ့ၣ်ဆၢက့ၤတၢ်လီၤ. အဃိဒီးပမ့ၢ်သးလီလၢဆၢကတီၢ်ခဲအံၤ ပပျံၤတၢ် ပဘၣ်ယိၣ်တၢ်အသိးန့ၣ် ပမ့ၢ်တအဲၣ်ဒိးပျံၤတၢ် ပမ့ၢ်တအဲၣ်ဒိးဘၣ်ယိၣ်တၢ် ဒီးပမ့ၢ်အဲၣ်ဒိးအိၣ် safely နီၤ ပမ့ၢ်အဲၣ်ဒိးအိၣ်လၢတၢ်ဘံၣ်တၢ်ဘၢလၢယွၤအကဒုအဖီလာ်န့ၣ် သ့ဝဲဒၣ် ဘၣ်ဆၣ်အလီၢ်အိၣ်လၢ ပကဘၣ်ဟ့ၣ်ဆၢက့ၤတၢ်လၢယွၤသးလီလီၤ. ဒီးတၢ်ဟ့ၣ်ဆၢက့ၤလၢယွၤသးလီဖိတခါန့ၣ်မ့ၢ်မနုၤလဲၣ်. ယွၤသးလီဖိန့ၣ် တနံၤညါအံၤန့ၣ်အိၣ်ဒၣ်သၢခါလီၤ. သၢခါဖိလၢအမ့ၢ်တၢတခါန့ၣ် ပကဘၣ်အိၣ်လီၤဖးဒီးပှၤဂၤ ဒ်သိးဒီးပှၤဂၤအတၢ်ဆူးတၢ်ဆါသ့ၣ်တဖၣ်လၢ သူၣ်အၢသးသီတၢ်လၢအတဂ့ၤသ့ၣ်တဖၣ် အသုတဘၣ်ကူဘၣ်ဂာ် ပဝဲသ့ၣ်တဖၣ်ဒီးတ spread လီၤအသးအဂီၢ်လီၤ. ခံခါတခါန့ၣ် ပကဘၣ်မၤကဆှီထီၣ်ပစုဖိသ့ၣ်တဖၣ် ပကဘၣ်သ့ပစုဖိသ့ၣ်တဖၣ်လၢအတဂ့ၤ, ပကဘၣ်မၤကဆှီထီၣ်ပသး ပကဘၣ်သ့ပသးဖိသ့ၣ်တဖၣ်လၢအတဂ့ၤသ့ၣ်တဖၣ် ဒ်သိးဒီး ပကအိၣ်ဘၣ်လၢယွၤအတၢ်ဘံၣ်တၢ်ဘၢအဖီလာ်န့ၣ်လီၤ. သၢခါတခါဒီးအကတၢၢ်တခါန့ၣ်မ့ၢ်ဝဲဒၣ် ပကဘၣ်ကူထီၣ်သိးထီၣ် ပကဘၣ်စူးကါဝဲဒၣ် mask ဒ်သိးဒီး ပှၤအါဂၤအတၢ်ဆူးတၢ်ဆါသ့ၣ်တဖၣ် အသုတဟဲနုာ်လၢပထးခိၣ်အပူၤတဂ့ၤ, ဒီးပထးခိၣ်အသုတကဲထီၣ်တၢ်ကီတၢ်ခဲ, ဒီးအသုတကဲထီၣ်တၢ်မၤကီမၤခဲလၢပနီၢ်ခိနီၢ်ကစၢ် ဒီတဂၤတဂ့ၤအဂီၢ်န့ၣ် လံာ်စီဆှံတဲပလီၢ်ပှၤန့ၣ်လီၤ. ပမ့ၢ်တလူၤပိာ်ထွဲ ပမ့ၢ်တမၤပိာ်ထွဲန့ၣ် ယွၤတဲပှၤဒ်လဲၣ်န့ၣ် အဝဲ သုမ့ၢ်တဒိကနၣ်ယကလုၢ်န့ၣ် လၢကတိၤဒိအဆၢဒိၣ် 1 စးထီၣ်လၢအဆၢဖိ 22, 23, 24 တုၤလၢ ကတၢၢ်န့ၣ် က့ၤဖးကွၢ် ပကထံၣ်ဘၣ်လီၤ. တဲဒၣ်မနုၤလဲၣ်န့ၣ် သုမ့ၢ်တဒိကနၣ်ယကလုၢ်ဒီး ယကိးထီၣ်ဒီးသုတစံးဆၢယၤဘၣ်, ယဟ့ၣ်ယစုဒီးသုတယူာ်ထီၣ်သုစုဘၣ်, သုမ့ၢ်တကနၣ်ယၤဒ်န့ၣ်န့ၣ် တၢ်လၢယတဲသ့ၣ်တဖၣ် သုမ့ၢ်တဒိကနၣ်ယၤဒ်န့ၣ်န့ၣ် ဖဲသုဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်အၢတၢ်သီ တၢ်နးတၢ်ဖှီၣ် တၢ်ပျံၤတၢ်ဖုးအကလုာ်ကလုာ်န့ၣ် ယကနံၤဘၣ်ဖးလဲသု ယတပှၤတရံးသုဘၣ်. အဃိသတးဒီး မုၢ်တနံၤအံၤ တံၤသကိးဒီပုၢ်ဝဲၢ်သ့ၣ်တဖၣ်လၢတၢ်အဲၣ်အီၤသ့ၣ်သုဧၢ, ဒ်ပသးလီ ယွၤကမၤဘံၣ်မၤဘၢ ယွၤကကွၢ်ထွဲပှၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဟ့ၣ်ဆၢက့ၤ တၢ်ဒိကနၣ်ယွၤအကလုၢ်ကထါ, ဒီးပကဒိးန့ၢ် ယွၤအတၢ်မၤစၢၤပှၤ တၢ်အံးထွဲကွၢ်ထွဲပှၤဒီး ဒ်သိးဒီးပကပူၤဖျဲးဒီး တၢ်အၢတၢ်သီအကလုာ်ကလုာ်လၢ ကမၤလီၤပျံၤလီၤဖုးပှၤန့ၣ်လီၤ. တၢ်ဝဲအံၤန့ၣ်မ့ၢ် ယတၢ်ဟ့ၣ်ဂံၢ်ဟ့ၣ်ဘါလၢ မုၢ်တနံၤအံၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. အိၣ်လၢမူခိၣ်တၢ်အဲၣ်ပာ်သးဘိစီဆှံကစၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, ပလဲၤက့ၤဖံးမၤဟးထီၣ်က့ၤလီၤတနံၤဘၣ်တနံၤ, ပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ, တၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးန့ၣ် မုၢ်တနံၤညါအံၤစ့ၢ်ကီးန့ၣ်, ပဝဲသ့ၣ်နဖိမုၣ်ဖိခွါ, ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်တၢ်ခွဲးတၢ်ယာ်, တၢ်ဆၢကတီၢ်လၢလၢပှဲၤပှဲၤ လၢပကဘူၣ်ထီၣ်ဘါထီၣ်ဘၣ်နၤ ဒ်သိးတၢ်ရဲၣ်တၢ်ကျဲၤဒ်အံၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, ကတီၢ်ဒီးနၣ်ရံၣ်ညါအံၤစ့ၢ်ကီးန့ၣ် နီၢ်ကစၢ်ဒၣ်ဝဲ ဒိးန့ၢ်စ့ၢ်ကီးတၢ်ခွဲးတၢ်ယာ် လၢကဃ့ထီၣ်ကိးထီၣ်တၢ်ဆူနအိၣ်အဃိ တၢ်ဘျုးဒိၣ်မးလီၤ. အဆိန့ၣ်ပျၢ်လၢကွံာ်ဘၣ် တၢ်သရူးတၢ်ကမၣ်, တၢ်ဒဲးတူၢ်ဒဲးဘး, တၢ်တလၢတပှဲၤ, တၢ်သံၣ်သူမီၤကျၢ်, တၢ်လၢကတြီဆၢဃာ်နတၢ်ဆိၣ်ဂ့ၤဆိၣ်ဝါကျဲသ့ၣ်တဖၣ်ကိးမံၤဒဲး, ဒီးတူၢ်လိာ်ဒီးဒိကနၣ်လၢ်ဘၣ် တၢ်ထုကဖၣ်လၢကသီၣ်ထီၣ်အံၤန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, မုၢ်တနံၤညါအံၤ တၢ်ကစီၣ်ဒုးသ့ၣ်နီၣ်ပှၤ လၢပဝဲသ့ၣ်တဖၣ် ပကဘၣ်မ့ၢ်နဖိသ့ၣ်တဖၣ်လၢဒိကနၣ်နကလုၢ်ကထါန့ၣ်လီၤ. ပၢ်ယွၤအိၣ်လၢမူခိၣ်, နဟ့ၣ်ပှၤတၢ်အါမးလီၤ. နအဲၣ်ပှၤလီၤ. နဆိၣ်ဂ့ၤပှၤလီၤ. ဘၣ်ဆၣ်တၢ်လၢပဟ့ၣ်ဆၢက့ၤနၤန့ၣ် မ့ၢ်ဝဲဒၣ်တၢ်လၢအဆံးဝဲစှၤဝဲန့ၣ်လီၤ. ပၢ်ယွၤအိၣ်လၢမူခိၣ်, အဃိဒီးပစံးဘျုးက့ၤနၤလၢမုၢ်တနံၤညါအံၤ တၢ်ကစီၣ်လၢအဒုးသ့ၣ်နီၣ်ပှၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, ပကမ့ၢ်ဖိသ့ၣ်တဖၣ်လၢအဲၣ်နၤ ပျံၤနၤ ယူးယီၣ်ပာ်ကဲနၤ, ဒိကနၣ်နတၢ်သိၣ်တၢ်သီသ့ၣ်တဖၣ်, ဒိကနၣ်နကလုၢ်ကထါသ့ၣ်တဖၣ်, ဒီးပကအိၣ်မူဒ်တၢ်ဘၣ်နသး, ပကအိၣ်မူလၢတၢ်လၢကျဲမ့ၢ်ကျဲတီကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤပှၤ, ဒီးတၢ်ကစီၣ်အံၤစ့ၢ်ကီးန့ၣ် ကမူထွဲဝဲဒၣ်လၢပသူၣ်ပသး ပတၢ်ဆိကမိၣ်အပူၤ, ဒီးပကမူထွဲမၤထွဲအီၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးလီၤ. ကတီၢ်ဒီးနၣ်ရံၣ်ညါအံၤ ပသးအိၣ်ဆၢဂ့ၤဆၢဝါ ဒီးထုကဖၣ်က့ၤတၢ်လၢ ပဝဲသ့ၣ်ပှၤကညီဘျၢထံခွ့ရှၢၣ်အဂီၢ်န့ၣ်လီၤ. ပၢ်ယွၤအိၣ်လၢမူခိၣ်, နဆိၣ်ဂ့ၤတ့ၢ်လံ ပှၤကညီဘျၢထံခွ့ရှၢၣ် ဒီး အိၣ်သူၣ်လီၤတ့ၢ်လံသးလၢနံၣ်သ့ၣ်တဖၣ်အပူၤ, ဒီးခိၣ်နၢ်သ့ၣ်တဖၣ်တဆီဘၣ်တဆီ ဟ့ၣ်လီၤပာ်စီဆှံတ့ၢ်လံအသးအဃိတၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးကတီၢ်ဒီးနၣ်ရံၣ်ညါအံၤစ့ၢ်ကီးန့ၣ် ပသ့ၣ်ညါဘၣ်လၢခိၣ်နၢ်လၢမုၢ်မဆါတနံၤအံၤသ့ၣ်တဖၣ်စ့ၢ်ကီး အိၣ်ဒီးတၢ်ဟ့ၣ်လီၤအသး တၢ်ပာ်စီဆှံအသးလၢနတၢ်ဖံးတၢ်မၤသ့ၣ်တဖၣ်အပူၤအဃိ တၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, နကဆိၣ်ဂ့ၤဆိၣ်ဝါဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. လၢအတၢ်ဖံးသကိးမၤသကိးတၢ်အပူၤ ကမၤသကိးဘၣ်တၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်အသး, ဒီးနကဖှူဝဲသ့ၣ်လၢနသးမုၢ်စီဆှံ, နကဒုးစံးဒုးကတိၤအဝဲသ့ၣ်, ဒီးနက အဝဲသ့ၣ်အတၢ်စံးတၢ်ကတိၤသ့ၣ်တဖၣ် အတၢ်ကူၣ်ထီၣ်ဖးလီၤသ့ၣ်တဖၣ် အတၢ်ဆိကမိၣ်ဆိကမးကိးမံၤဒဲးန့ၣ် ကမ့ၢ်ဒၣ်ဝဲတၢ်လၢအဘၣ်နသး, ကမ့ၢ်ဒၣ်ဝဲတၢ်လၢဟဲခီဖျိလၢနၤ, ဒီးကမ့ၢ်စ့ၢ်ကီးတၢ်ကဲဘျုးကဲဖှိၣ် လၢပပှၤကညီသ့ၣ်တဖၣ်အဂီၢ်, ပှၤကလုာ်ပှၤကညီအဂီၢ်, ပှၤကညီဘျၢထံခဝ့ၡၢၣ်ဖိလံၤကိးဒံနီၢ်ဂၤဒဲးအဂီၢ်ကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးပစံးဘျုးစ့ၢ်ကီးနၤ လၢပဝဲသ့ၣ်တဖၣ်ပအိၣ်ဒီးကီၢ်ဘ့ၣ် 20 လၢပဖံးသကိးမၤသကိးတၢ်အဃိတၢ်ဘျုးဒိၣ်မးန့ၣ်လီၤ. ပၢ်ယွၤအိၣ်လၢမူခိၣ်, ပဆၢဂ့ၤဆၢဝါထုကဖၣ်က့ၤတၢ်လၢကီၢ်ဘ့ၣ် 20 ခိၣ်နၢ်သ့ၣ်တဖၣ်, ဒီးဝဲၤလီၢ်ဝဲၤကျိၤခိၣ်နၢ်သ့ၣ်တဖၣ်, ကီၢ်နဲၣ်ရွဲၣ်သ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ပၢ်ယွၤအိၣ်လၢမူခိၣ်, လၢအဝဲသ့ၣ်အတၢ်ပာ်ဖှိၣ်မၤသကိးတၢ်အပူၤစ့ၢ်ကီးန့ၣ် ကမၤသကိးဘၣ်တၢ်အဂ့ၤကတၢၢ်, ပှဲၤဒီးတၢ်သူၣ်ဆူၣ်သးဆူၣ်, ပှဲၤဒီးတၢ်အဲၣ်ဘၣ်နၤ, ပှဲၤဒီးတၢ်အဲၣ်ဘၣ်နတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်ကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကီၢ်သ့ၣ်တဖၣ်တၢ်ဖံးတၢ်မၤကိးမံၤဒဲးန့ၣ် ကမ့ၢ်ဒၣ်ဝဲ တၢ်ကဲဘျုးကဲဖှိၣ်လၢပဝဲသ့ၣ်ကီၢ်ဖိကီၢ်လံၤသ့ၣ်တဖၣ်အဂီၢ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးအိၣ်စ့ၢ်ကီးဒီး ကီၢ်ဖိကီၢ်လံၤသ့ၣ်တဖၣ်န့ၣ်လီၤ. ပၢ်ယွၤအိၣ်လၢမူခိၣ်, နကဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး လၢအလီၢ်အကျဲသနၢၣ်ဒၣ်ဝဲ လၢတၢ်ဖံးအီၣ်မၤအီၣ်ဒၣ်ဝဲစုာ်စုာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, အဒိၣ်ကတၢၢ်ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤ ပျံၤနၤ ယူးယီၣ်ပာ်ကဲနၤ ပာ်ဒိၣ်နၤလၢတၢ်အိၣ်မူကျဲကိးဘိဒဲးပူၤကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးလီၤ, လၢကီၢ်ဘ့ၣ် 20 ကျါ မုၢ်တနံၤညါအံၤစ့ၢ်ကီးန့ၣ် ပသးအိၣ်ဆၢဂ့ၤဆၢဝါထုကဖၣ်က့ၤတၢ်လၢ ပကီၢ်ချၢၣ်လွံၢ်ထူၣ်အဂီၢ်န့ၣ်လီၤ. ပၢ်ယွၤအိၣ်လၢမူခိၣ်, ကီၢ်တဘ့ၣ်အံၤစ့ၢ်ကီးန့ၣ် နဆိၣ်ဂ့ၤတ့ၢ်လံ, ဒီးခိၣ်နၢ်သ့ၣ်တဖၣ်စ့ၢ်ကီးဟ့ၣ်လီၤတ့ၢ်လံအသးတစိၤဘၣ်တစိၤအဃိတၢ်ဘျုးဒိၣ်မး, ကီၢ်တဘ့ၣ်အံၤအိၣ်စ့ၢ်ကီးဒီးတၢ်ဒိၣ်ထီၣ်လဲၢ်ထီထီၣ်သ့ၣ်တဖၣ် အတၢ်ဂုၤထီၣ်ပသီထီၣ်သ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါထုကဖၣ်က့ၤတၢ်လၢ ခိၣ်နၢ်တစိၤအံၤအဂီၢ် ဒီးပှၤမၤသကိးတၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပၢ်ယွၤအိၣ်လၢမူခိၣ်, နကဆိၣ်ဂ့ၤဆိၣ်ဝါဘၣ်က့ၤ ကီၢ်နဲၣ်ရွဲၣ်မ့ၢ်ဂ့ၤ, ကီၢ်နဲၣ်ရွဲၣ်သဃဲၤမ့ၢ်ဂ့ၤ, ကီၢ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ်မ့ၢ်ဂ့ၤ, ဒီးဝဲၤလီၢ်ဝဲၤကျိၤပှၤနဲၣ်တၢ်သ့ၣ်တဖၣ် ပှၤမၤသကိးတၢ်သ့ၣ်တဖၣ် တဂၤဘၣ်တဂၤလၢလီၢ်ကျဲသနၢၣ်ဒၣ်ဝဲစ့ၢ်ကီး ကဟ့ၣ်လီၤပာ်စီဆှံဘၣ်အသးပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် ကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်မၤစၢၤလိာ်သး ပူၤမ့ၢ်လီၤဃံၤဝဲၤဝံၤထီၣ် ဒီးဝဲၤမ့ၢ်လီၤဃံၤ ပူၤဝံၤထီၣ်ကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, အဝဲသ့ၣ်တၢ်ဖံးတၢ်မၤကိးမံၤဒဲးစ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်ဟဲခီဖျိလၢနၤ, ကမ့ၢ်စ့ၢ်ကီးတၢ်ဆိၣ်ဂ့ၤအဒိၣ်ကတၢၢ်လၢကီၢ်ဖိကီၢ်လံၤသ့ၣ်တဖၣ်အဂီၢ်ကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးကီၢ်တဘ့ၣ်အံၤအိၣ်စ့ၢ်ကီးဒီး တၢ်မၢလီၤသ့ၣ်တဖၣ်န့ၣ်လီၤ. ပှၤမၤတၢ်သးခုကစီၣ် ပှၤလၢဟ့ၣ်လီၤအသးလၢတၢ်မၢလီၤသ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, နထံၣ်ဒီးနသ့ၣ်ညါဒဲးန့ၣ်လီၤ. နကဆိၣ်ဂ့ၤဆိၣ်ဝါဘၣ်က့ၤနဖိမုၣ်ဖိခွါကိးဒံနီၢ်ဂၤဒဲး လၢဟ့ၣ်လီၤပာ်စီဆှံသးလၢတၢ်မၢလီၤသ့ၣ်တဖၣ်, နကဒုးပူၤဒုးဖျဲးအဝဲသ့ၣ်ဒီးမုၣ်ကီၤလံၢ်တၢ်လ့တၢ်ပစီ တၢ်အၢတၢ်သီတၢ်ကွဲန့ၢ်လွဲန့ၢ်အကလုာ်ကလုာ်မျိုးမျိုး, တၢ်လီၤပြံလီၤဖုး တၢ်ဘၣ်ယိၣ်ဘၣ်ဘီအကလုာ်ကလုာ်မျိုးမျိုး, ဒီးလၢအဝဲသ့ၣ်တဖၣ်တၢ်ဟ့ၣ်လီၤအသးအဃိဒီး ပှၤကထံၣ်သ့ၣ်ညါက့ၤဒ်နၤအါအါဂီၢ်ဂီၢ်, ဒီးပှၤကတူၢ်လိာ်က့ၤဒ်နၤကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးလီၤ. ဆိၣ်ဂ့ၤက့ၤစ့ၢ်ကီးဒံး လၢကီၢ်ပူၤကီၢ်ဖိကီၢ်လံၤသ့ၣ်တဖၣ်လၢအလီၢ်ကျဲသနၢၣ်ဒၣ်ဝဲ, တနီၤစ့ၢ်ကီးကမ့ၢ်ပှၤမၤလိတၢ်ဖိ, တနီၤလၢကလဲၤစ့ၢ်ကီးလၢထံဂုၤကီၢ်ဂၤသ့ၣ်တဖၣ်ကအိၣ်ဝဲဒၣ်, ဒ်န့ၣ်အသိးတနီၤစ့ၢ်ကီးဖံးမၤတၢ်လၢကီၢ်ပူၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, နကဆိၣ်ဂ့ၤက့ၤအဝဲသ့ၣ်ကိးဒံနီၢ်ဂၤဒဲးလၢအလီၢ်ကျဲသနၢၣ်ဒၣ်ဝဲန့ၣ်တက့ၢ်. ဟံၣ်ဖိဃီဖိကိးဒူၣ်ဒဲး ကမ့ၢ်ဒၣ်ဝဲခရံာ်ဖိဟံၣ်ဖိဃီဖိလၢအပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ဒိၣ်ကတၢၢ်ကမ့ၢ် ခရံာ်ဖိဟံၣ်ဖိဃီဖိလၢအဲၣ်နၤပျံၤနၤယူးယီၣ်ပာ်ကဲနၤကသ့အဂီၢ်န့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးလီၤ. ပသးအိၣ်ဆၢဂ့ၤဆၢဝါဒီးထုကဖၣ်က့ၤတၢ်စ့ၢ်ကီးလၢပထံတဘ့ၣ်ကီၢ်တဘ့ၣ်အံၤအဂီၢ်န့ၣ်လီၤ. ပၢ်ယွၤဧၢ, ပထံကီၢ်တဘ့ၣ်စ့ၢ်ကီး ခဲအံၤဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤအိၣ်လၢမူခိၣ်, ပှၤလၢအမၤစၢၤပှၤသ့န့ၣ်မ့ၢ်ဒၣ်ထဲနၤန့ၣ်လီၤ. ပဃ့ထီၣ်ကိးထီၣ်တၢ်ဆူနအိၣ်န့ၣ်လီၤ. နကဆိၣ်ဂ့ၤဆိၣ်ဝါဘၣ်က့ၤဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤသ့ၣ်တဖၣ်မ့ၢ်ဂ့ၤ, ဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးအၢဆါသီသ့ၣ်တဖၣ်စ့ၢ်ကီးန့ၣ် ဝံသးစူၤနကကူစါယါဘျါဘၣ်က့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, မုၢ်တနံၤညါအံၤပသ့ၣ်ညါဘၣ်လီၤ ထံကီၢ်ကိးဘ့ၣ်ဒဲး စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဆူးတၢ်ဆါအအၢအသီတမံၤအံၤစ့ၢ်ကီးန့ၣ်လီၤ. ပၢ်ယွၤအိၣ်လၢမူခိၣ်, နကဆိၣ်ဂ့ၤဘၣ်က့ၤထံကီၢ်ကိးဘ့ၣ်ဒဲး စးထီၣ်လၢထံကီၢ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢအဝဲသ့ၣ်တၢ်ကူၣ်ထီၣ်ဖးလီၤတၢ်လၢတၢ်ကဒီသဒၢက့ၤတၢ်ဆူးတၢ်ဆါသ့ၣ်တဖၣ်အပူၤမ့ၢ်ဂ့ၤ, ဒ်န့ၣ်အသိး လၢအဝဲသ့ၣ်အတၢ်သုးတၢ်ကျဲၤသ့ၣ်တဖၣ်အဖီခိၣ်စ့ၢ်ကီး နကဟ့ၣ်ကူၣ်ဟ့ၣ်ဖးအဝဲသ့ၣ်တဖၣ်, နကဟံးစုနဲၣ်ကျဲဘၣ်အဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီးန့ၣ် ကဒီသဒၢဘၣ်တၢ်ဆူးတၢ်ဆါသ့ၣ်တဖၣ်အဂ့ၤကတၢၢ်ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီး ပကသ့ၣ်ညါလီၤက့ၤပမူပဒါ ဒီးပသုတမ့ၢ်ပှၤသ့ၣ်တဖၣ်လၢ တဒိကနၣ်တၢ်တဂ့ၤ, မ့ၢ်တခီပကဒိကနၣ်ထံကီၢ်ပဒိၣ်ပပှၢ်သ့ၣ်တဖၣ်အကလုၢ်လၢလၢပှဲၤပှဲၤ ဒ်အဝဲသ့ၣ်တဖၣ်တဲပှၤအသိး ပကအိၣ်မူဝဲအဂ့ၤကတၢၢ်ကသ့အီၤန့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လၢပဝဲတဂၤအဃိ ပသုတကဲထီၣ်တၢ်ကီတၢ်ခဲလၢပှၤအါဂၤအါဂၤအဂီၢ်တဂ့ၤအဂီၢ်န့ၣ် ပၢ်ဧၢ, ဝံသးစူၤဆိၣ်ဂ့ၤပှၤ, ဒုးသ့ၣ်ညါပှၤ, ဒုးနၢ်ပၢၢ်ပှၤစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးလီၤ. ဆိၣ်ဂ့ၤက့ၤစ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တနီၤအိၣ်လၢဟံၣ်ဒီးတနီၤအိၣ်လၢတၢ်ဆါဟံၣ်န့ၣ်လီၤ. ပဆၢဂ့ၤဆၢဝါထုကဖၣ်က့ၤတၢ်လၢအဝဲသ့ၣ်ကိးဒ်နီၢ်ဂၤဒဲးအဂီၢ်န့ၣ်လီၤ. ကသံၣ်ကသီလၢအဝဲသ့ၣ်စူးကါဝဲ, တၢ်အီၣ်တၢ်အီလၢဟံးန့ၢ်အီၣ်ဝဲ, ကလံၤလၢအသါဝဲ, ထံလၢအအိၣ်ဝဲဒၣ်လဲာ်န့ၣ် ကကဲထီၣ်က့ၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအဝဲသ့ၣ်အဂီၢ်, ဒီးကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါက့ၤလၢအလီၢ်အကျဲသနၢၣ်ဒၣ်ဝဲကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. လၢတၢ်ဆူးတၢ်ဆါလီၤမံခိၣ်ဒၣ်လဲာ်န့ၣ် ကပျၢၤဘၣ်ဒ်နတၢ်အဲၣ် နတၢ်သးကညီၤ နတၢ်ဆိၣ်ဂ့ၤကသ့အီၤန့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ဒ်န့ၣ်အသိးပအိၣ်သ့ၣ်နီၣ်ဆၢဂ့ၤဆၢဝါထုကဖၣ်က့ၤတၢ်လၢပ ဒီပုၢ်ဒီဝဲၢ်ပှၤကလုာ်ပှၤကညီသ့ၣ်တဖၣ်လၢအိၣ်လၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤအိၣ်လၢမူခိၣ်, နကဆိၣ်ဂ့ၤက့ၤအဝဲသ့ၣ်ကိးဒ်နီၢ်ဂၤဒဲး လၢအလီၢ်အကျဲသနၢၣ်ဒၣ်ဝဲ, ဒီးလၢတၢ်ဖံးတၢ်မၤဒၣ်ဝဲအပူၤ ကလဲၤက့ၤဖံးမၤဟးထီၣ်က့ၤလီၤပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ် ကအိၣ်ဆူၣ်အိၣ်ချ့ ကအိၣ်ဂံၢ်အိၣ်ဘါလၢနီၢ်ခိနီၢ်သး, ဒီးအဝဲသ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲစ့ၢ်ကီးန့ၣ် ကကဲထီၣ်တၢ်ဆိၣ်ဂ့ၤတၢ်ကပီၤကသ့အီၤန့ၣ် ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤအိၣ်လၢမူခိၣ်, မုၢ်တနံၤညါအံၤ ပဃ့ထီၣ်ကိးထီၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပကလုၢ်စ့ၢ်ကီးသီၣ်ဒ်ပှၤတီပှၤလိၤပှၤစီပှၤဆှံအသိးန့ၣ်လီၤ. ပတတီတလိၤ ပတစီတဆှံဘၣ်, ပအိၣ်ပှဲၤမးဒီးဟီၣ်ခိၣ်အဃံၤမူသ့ၣ်တဖၣ်န့ၣ်လီၤ. ပၢ်ယွၤအိၣ်လၢမူခိၣ်, အဃိဒီး တၢ်ထုကဖၣ်သ့ၣ်တဖၣ်လၢ ပဃ့ထုကဖၣ်သ့ၣ်တဖၣ်စ့ၢ်ကီးန့ၣ် ကမ့ၢ်ဒၣ်ဝဲတၢ်လိၣ်နၢမူစီဆှံလၢထုးထီၣ်ဘးဆူနထံမဲာ်ညါ, ဒီးနကဒိကနၣ်လၢ်ဘၣ်ဒ်ပတၢ်ထုကဖၣ်သ့ၣ်တဖၣ်, ဒီးနကဆိၣ်ဂ့ၤဘၣ်ဒ်ပတၢ်ထုကဖၣ်သ့ၣ်တဖၣ်, ဒီးတၢ်လၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ဝံသးစူၤမၤလၢမၤပှဲၤက့ၤစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ပဃ့ထီၣ်ကိးထီၣ်တၢ်သ့ၣ်တဖၣ် တမ့ၢ်တၢ်လၢတၢ်ပှဲၤဘၣ်, ထံၣ်ဒီးနသ့ၣ်ညါန့ၣ်လီၤ. ဝံသးစူၤမၤလၢမၤပှဲၤက့ၤဒ်တၢ်ဘၣ်နသးအသိး, ပဃ့နၤဒီးပစံးဘျုးနၤ ခီဖျိနဖိခွါယ့ၣ်ၡူးခရံာ်မံၤလီၤ ပၢ်သးဘိစီဆှံကစၢ်ယွၤဧၢ, အၤမ့ၣ်. ဟီၣ်ချံလၢလၢထံဖီကျိကပၤ, မ့ၢ်ဖီလၢအဃံလၤ, ယွၤအစုဘၣ်တ့အဃံအလၤ, မ့ၢ်ဖီဒ့ညါ, ဖီဒ့ညါမ့ၢ်ဖီအဃံအလၤ, လၢဖီအဂၤကျါ ကလံၤပူၤဆိၣ်ဝ့ဆိၣ်ဝါ, နမုၢ်နဆှီဝဲဒိၣ်မး, ယွၤအစုဘၣ်တ့တဖၣ်, မ့ၢ်အလီၢ်လိၤလီၢ်လၤ, လၢသံပှၤလၢကျါ, ဃံလၤန့ၣ်လီၤလၤ ဖီဒ့ညါမ့ၢ်ဖီအဃံအလၤ, လၢဖီအဂၤကျါ, ကလံၤပူၤဆိၣ်ဝ့ဆိၣ်ဝါ, နမုၢ်နဆှီဝဲဒိၣ်မး. ဖီဃံလၤလၢထံဖိကျိကပၤ, မ့ၢ်ဖီလၢအဃံလၤ, ယွၤအစုဘၣ်တ့အဃံအလၤ, မ့ၢ်ဖီဒ့ညါ, ဖီဒ့ညါမ့ၢ်ဖီအဃံအလၤ, လၢဖီအဂၤကျါ, ကလံၤပူၤဆိၣ်ဝ့ဆိၣ်ဝါ, နမုၢ်နဆှီဝဲဒိၣ်မး, ယွၤအစုဘၣ်တ့တဖၣ်, မ့ၢ်အလီၢ်လိၤလီၢ်လၤ, လၢသံပှၤလၢကျါ, ဃံလၤန့ၣ် ဒိၣ်မး.